ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ, ဒ့မုၣ်ဒ့ခွါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. အဝဲတနံၤညါအံၤ တၢ်ကစီၣ်ဒုးအိၣ်ဖးယၤ, ခီဖျိလၢတချုးတဒါဘၣ်ဒီးတၢ်လဲၤတၢ်က့ၤအဃိသတးဒီး အဝဲကတဲန့ၢ်သုတနီၤန့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲဝဲဒၣ်လၢ နီၣ်ဂံၢ်တၢတခါန့ၣ် အဝဲ KNLA မၤန့ၢ်ပယီၤအကျိအခိၣ် 30 ဘျဲၣ် အကပိာ်ကပၤဖဲန့ၣ်ဒီးတၢ်စုကဝဲၤ အဂုၤအဂၤဂီၢ်မုၢ် မ့ၢ်တၢ်သးခုလီၤန့ၣ် အဝဲတၢတၢတခါ, လၢခံခါတခါန့ၣ် အဝဲခဲအံၤန့ၣ် ပယီၤလၢသုးကယဲၢ် အဝဲထိဝဲဒၣ်သုးကျိၤအခံဘိ, ထိဝဲဒၣ်သုးကျိၤခံဘိ, ဒီးသၢခါတခါန့ၣ် အဝဲ လၢသုးက့လွံၢ်တခီပၤန့ၣ် ခဲန့ၣ် ပယီၤန့ၣ် ထိဝဲဒၣ်သုးကျိၤသၢဘိ အတၢ်ဂ့ၢ်တၢ်ကျိၤ, ဒီးလွံၢ်ခါတခါန့ၣ် အဝဲ ပကတဲလၢ AA န့ၣ် ပယီၤထိဝဲဒၣ်သုးကျိၤပှၤ 600, ဘၣ်ဆၣ်သနာ်က့ခဲန့ၣ် လဲၤတတုၤလၢၤဘၣ်, လီၤမၢ်လၢာ်လံ, လၢကျဲတီၤန့ၣ်မ့ၢ်လဲၤက့ၤဖဲလဲၣ်တၢ်တသ့ၣ်ညါလၢၤဘၣ်. ဒီးဆူမဲာ်ညါတခါန့ၣ် ပယီၤပျၢ်လီၤက့ၤဝဲဒၣ်, တရူးပျၢ်လီၤက့ၤဝဲဒၣ်ပယီၤ အဂၤ 320 လၢဆှၢကဒါက့ၤဝဲဒၣ်ဆူမုၢ်ဆဲး, ဒီး ဆူမဲာ်ညါတခါန့ၣ် အဝဲယအဲၣ်ဒိးတဲဝဲဒၣ်ဘၣ်ဃးလၢ အဝဲန့ၣ်ကရံၣ်နံၣ်ကီၢ်ခဲတၢ်အိၣ်သး ဒီးဒုၣ်ဒါသူဝဲဒၣ်တၢ်ပီးတၢ်လီလၢပတီၢ်ထီ သ့ၣ်တဖၣ်န့ၣ်လီၤ. ဒီး ဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲန့ၣ် အဝဲ အဂုၤအဂၤဒုးကအိၣ်ဒံးမ့ၢ်နီၤ, အဃိသတးန့ၣ် ဒိကနၣ်သကိး တၢ်ကစီၣ်ဒုးကအိၣ်ဝဲဒၣ် တကဲးဖိန့ၣ်လီၤ. တၢ်ကစီၣ်တၢတၢတခါဒုး အဝဲခဲအံၤဒုးတဟးထီၣ်ဒ်နီတပူၤဘၣ်, ဘၣ်ဆၣ်သနာ်က့န့ၣ် မ့ၢ်တၢ်ကစီၣ်လၢအလီၤတံၢ် လီၤဆဲးန့ၣ်လီၤ. တၢ်ကစီၣ်ဖဲမဟါန့ၣ် ပှၤမၤန့ၢ်ဝဲဒၣ်မါထီဝံၤအလီၢ်ခံန့ၣ် ပယီၤသုးန့ၣ် တၢ်ထံၣ်လၢသံလၢစခါပူၤန့ၣ် သံဒၣ်စှၤကိးလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် တုၤလၢအဝဲမုၢ်ဆ့ၣ်ထီၣ်တနံၤန့ၣ် အဝဲ ပှၤဃုက့ၤဝဲဒၣ်ပယီၤလၢစံာ်ဖျိသ့ၣ်တဖၣ် ဒီးပယီၤန့ၣ် ကက့ၤစံာ်လၢတီၢ်သူလိဒီးက့ၤစံာ်ဝဲတတုၤဒံးဘၣ်. ဖဲလၢအက့ၤဝဲဒၣ်လၢကျဲအဆၢကတီၢ်န့ၣ် အဝဲ ခီပညီန့ၣ် က့ၤဝဲဒၣ်လၢကျဲအဆၢကတီၢ်န့ၣ် အဝဲ KNLA ဒီး PDF သ့ၣ်တဖၣ်လိာ်ဃုအီၤ ဒီးလိာ်ခးအီၤ ဒီးထံၣ်န့ၢ်ဝဲဒၣ်အီၤ ဒီးခးဝဲဒၣ်န့ၣ် ပှၤကသံဆံးအါလဲၣ်ဒီး ပတသ့ၣ်ညါဘၣ်. နာ်က့ဟီန့ၣ် အလီၤတံၢ်လီၤဆဲးတခါလၢအဝဲန့ၣ်န့ၣ် ပှၤမၤန့ၢ်ဝဲဒၣ် ပယီၤအတၢ်စုကဝဲၤန့ၣ် ပှၤတဂၤလၢတအဲၣ်ဒိးပာ်ဖျါမံၤန့ၣ် စံးဝဲဒၣ်လၢ 30 ဘျဲၣ်ကပိာ်ကပၤဖဲန့ၣ်န့ၣ်လီၤ. ဒီးကျိချံကျိသၣ်သ့ၣ်တဖၣ်န့ၣ် ဒီဒူၣ်ဒီထၢမ့ၢ်နီၤ, အဝဲန့ၣ်တခီဒ်န့ၣ် နာ်က့ဟီန့ၣ်လၢ ပှၤပကတဲလၢပဝဲ KNLA ဟီန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်တကဲးဖိ, ပှၤကညီဘၣ်ဒိဝဲဒၣ်တဂၤန့ၣ် တၢ်လၢယအဲၣ်ဒိးတဲန့ၣ်လီၤ. ဒီးဒ်န့ၣ်အသိးန့ၣ် ယဲယမ့ၢ်ကွၢ်တၢ်ကစီၣ်န့ၣ် ယကွၢ်တွဲဃီဒီး ပယီၤအ Telegram လၢအကွဲးဝဲဒၣ် နာ်က့ဟီန့ၣ် Telegram ဒီးအတအိၣ်ဒီဒူၣ်မး, နာ်က့နမ့ၢ်ကွၢ်လၢအဝဲန့ၣ်န့ၣ် အကွဲးဝဲဒၣ်လၢ အဝဲန့ၣ် မဘသအပူၤတခါဒီးကွဲးဝဲဒၣ်န့ၣ် တၢ်ကိညၢ်တကဲး မ့မ့ၢ်လၢ အဝဲန့ၣ် ကၠီၣ်စွၤကွဲးအခီဒီးအိၣ်ဒၣ်လၢဟးကွဲးလံာ်ကွဲးလီတၢ်လီၤ. အဝဲစံးဝဲဒၣ်လၢဒ်လဲၣ်န့ၣ် ဘၣ်ဃးလၢ တၢ်လီၢ်တၢ်ကျဲဒ်သိးအဝဲန့ၣ်န့ၣ် မါထီ ဒီးခီပူၤ ဒီးအဝဲန့ၣ် ကူစ့ သ့ၣ်တဖၣ်န့ၣ် အဝဲ ပှၤလၢအက့ၤဟ့ၣ်လီၤ ခီပညီန့ၣ် အစံာ်ဖျိက့ၤဝဲဒၣ်မ့ၢ်နီၤ, စံာ်ဖျိဝဲဒၣ်သ့ၣ်တဖၣ်န့ၣ် တၢ်ကလုၢ်လၢတၢ်ဖီခိၣ်တန့ၢ်ဘၣ်အဃိသတးန့ၣ်ဒီး အဝဲန့ၣ်ကြၢးလၢတၢ်ဟံးန့ၢ်အဂ့ၢ်အဝီ လီၤတံၢ်လီၤဆဲး ဒီးကြၢးလၢတၢ်ဟံးန့ၢ်ဝဲဒၣ် ပကတဲလဲၣ် တၢ်ဟ့ၣ်အီၤတၢ်ကမၣ်သ့ၣ်တဖၣ်န့ၣ်လီၤန့ၣ် အဝဲပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးပာ်ဖျါထီၣ် ဒီး ဒ်န့ၣ်အသိးန့ၣ် အဝဲကွဲးအါထီၣ်စ့ၢ်ကီးဆူမဲာ်ညါန့ၣ် တယံာ်လၢၤဘၣ်နာ်က့န့ၣ် ဖးပူၤန့ၣ် တမ့ၢ်တၢ်ညီလၢအဂီၢ်လၢၤဘၣ်မ့ၢ်နီၤ, သုးကျိၤသ့ၣ်တဖၣ် မ့ၢ်တတုၤဝဲဒၣ် သၢပျၢၤန့ၣ် လၢအဂီၢ်န့ၣ် မ့ၢ်ဝဲဒၣ်တၢ်တညီလၢအဂီၢ်ဘၣ်န့ၣ် အဝဲ ပယီၤ Telegram ပူၤသ့ၣ်တဖၣ် ကွဲးပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်က့ၤဝဲဒၣ် လၢကညီဖိအဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်တၢတၢတခါ ဒီးခံခါတခါန့ၣ် တၢ်ကစီၣ်န့ၣ် ယထံၣ်န့ၢ်ဝဲဒၣ်လၢ Salween Press အပူၤ ကွဲးလီၤဝဲဒၣ်လၢတဂီၤညါအံၤမ့ၢ်နီၤ, ပယီၤအသုးလၢဟးထီၣ်ဝဲဒၣ်လၢကမးမီၢ်ဒီးကထိဝဲဒၣ်သုးကျိၤဆူ အဝဲန့ၣ်န့ၣ် ကလဲၤထီၣ်ဝဲဒၣ်ဆူ အဝဲန့ၣ်န့ၣ် ပကတဲလၢ ကတၢၢ်တံၢ် ဒီးထီၣ်ဝဲဒၣ်သုး အဝဲန့ၣ်န့ၣ် ပကတဲလၢ မါထီ ဒီးကူစ့ ဒီးတုၤလၢဖးပူၤဃီန့ၣ် ပယီၤန့ၣ်ထီၣ်ဝဲဒၣ်ဆၢကတီၢ်န့ၣ် အဝဲထီၣ်ဝဲဒၣ် သူဝဲဒၣ်သုးကျိၤန့ၣ်ခံဘိ ထီၣ်ဝဲဒၣ်ခံဘိ ဒီးလဲၤဝဲဒၣ်လၢတၢ်ကပိာ်ကပၤလီၤ. ဘၣ်ဆၣ်နာ်တၢ်ကစီၣ်အံၤန့ၣ် ကွဲးပာ်ဖျါဝဲဒၣ်လၢ ခီဖျိလၢအဝဲန့ၣ်န့ၣ် BGF သုးလၢ 1014 ဒီး 1013 သ့ၣ်တဖၣ်မၤစၢၤအီၤဧါ ဒုး တၢ်တသ့ၣ်ညါလီၤတံၢ်လီၤဆဲးဘၣ်မ့ၢ်နီၤ, နတၢ်ကစီၣ်အီၤဒုးကွဲးဒၣ်လၢလီၤတံၢ်လီၤ. ဒီးအဝဲန့ၣ်ဃီဒုး တၢ်ကစီၣ်ကွဲးဒၣ်ဝဲ ယတဲဒ်တၢ်ကစီၣ်အပူၤလီၤမ့ၢ်နီၤ. နာ်က့န့ၣ် အဝဲလဲၤဝဲဒၣ်သုးကျိၤတဆီတဆီတဆီန့ၣ် တၢ်ဒုးတၢ်ယၤန့ၣ် မဟါန့ၣ်ကဲဟီန့ၣ် ပသ့ၣ်ညါဘၣ်လၢအဝဲ သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးန့ၣ်အိၣ်ဒီဒူၣ်လံ. နာ်က့ဟီန့ၣ် ခီဖျိလၢအဝဲန့ၢ်မံၤခးမ့ၢ်ပာ်ဃီန့ၣ် အသ့ၣ်ညါတၢ်လီၢ်တၢ်ကျဲ နာ်က့န့ၣ် လဲၤတုၤကတၢၢ်တံၢ်တကးဘၣ်န့ၣ် ခဲအံၤန့ၣ် လဲၤဝဲဒၣ်တုၤလၢ ထံကဆီမဲလံန့ၣ် အဝဲ တၢ်ကစီၣ်လၢအဝဲန့ၣ် Salween Press အပူၤကွဲးလီၤဝဲဒၣ်န့ၣ်လီၤ. ဒီးပယီၤလဲၤဝဲဒၣ်သုးကျိၤခံဘိန့ၣ် ပယီၤအသုးနီၣ်ဂံၢ်န့ၣ် ကအိၣ်ဒၣ်ဖဲ ကအိၣ်ဝဲဒၣ်လၢပှၤ 200 ဃၣ်ဃၣ်အကပိာ်ကပၤ လၢတၢ်တယါနီၣ်အီၤ ဒီဒူၣ်ဖိသဝီဖိလၢ အထံၣ်ဝဲဒၣ် ပယီၤသုးပှဲၤမ့ၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. လၢတၢ်န့ၣ်အဃိန့ၣ် ခဲအံၤန့ၣ် နကွၢ်က့ၤတၢ်အိၣ်သးန့ၣ် ပယီၤအသုးန့ၣ် ပကတဲလၢ အဝဲန့ၣ်န့ၣ် ကလဲၤထီၣ်ဝဲဒၣ်ဆူတီၢ်သိလိအဂီၢ်န့ၣ် တၢ်ဘၢၣ်စၢၤဒုးအိၣ်ဒံး နာ်က့ဒီးတီၢ်သိလိဟီန့ၣ် ပကတဲလၢ BGF ဒီးအိၣ်ဃုာ်ဖဲန့ၣ်ကဒီးလၢ နဟီဒုးတအိၣ်တခါတဖျၢၣ်ဃီဘၣ် အိၣ်ဝဲဒၣ်လၢ မုၢ်ထီၣ် ခီပညီန့ၣ် တၢ်ကၠိမုၢ်ခံဖျၢၣ်ဒီး ကအိၣ်ဝဲဒၣ်လၢနတဂၤတကၠိလၢနတဂၤတကၠိမ့ၢ်နီၤ. အဝဲန့ၣ်ခီဒုး အမ့ၢ်ဝဲဒၣ်တၢ်ကစီၣ်တခါလၢကွဲးဒၣ်န့ၣ်လီၤ. ဒီးခဲအံၤန့ၣ် မ့ၢ်ကွၢ်က့ၤလၢတီၢ်သိလိနာ်က့ဟီဒုး အမ့ၢ်တဲလၢ အခီန့ၣ်ကျိာ်ဒၣ်အကိၢ်အဂီၤထီၣ်လံမ့ၢ်နီၤ အတၢ်ကိၢ်တၢ်ဂီၤဒုးကအိၣ်ကီလီၤ. ဘၣ်မနုၤလဲၣ်န့ၣ် ပှၤမၤအီၣ်ဝးဝးဒ်န့ၣ်အဃိသတးဒီး အဝဲ လၢအ လုၢ်အကျိာ်ဒၣ်ဝဲဒ်န့ၣ် တၢ်ဘၣ်ကိၢ်ဘၣ်ဂီၤကအိၣ်ကီလီၤန့ၣ် အဝဲယအဲၣ်ဒိးတဲဖျါန့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ကစီၣ်ခီန့ၣ် ယဟံးတွဲန့ၢ်အီၤခံခါမ့ၢ်နီၤ တၢတခါန့ၣ် အဝဲလၢ ပကတဲလၢ အဝဲယဟံးန့ၢ်အီၤလၢ ခေတ်သစ် Media အပူၤ ကွဲးလီၤဝဲဒၣ်ဖဲတဂီၤညါအံၤလီၤ. ပယီၤသုးကျိၤလၢအဝဲန့ၣ်န့ၣ် သုးက့လွံၢ်အဟီၣ်ကဝီၤ တနံသရံၣ်အဟီၣ်ကဝီၤန့ၣ် ဖဲလီလိမ့ၢ်ဂ့ၤ အဝဲန့ၣ် ဝ့ၢ်တဘျုးဖျၢၣ်ညါ ဒီးအဝဲန့ၣ် ပကတဲတဝဲၢ်အကပိာ်ကပၤဖဲန့ၣ် ဒီးလၢအဝဲန့ၣ် ဘျံးတကပၤစ့ၢ်ကီးန့ၣ် ပယီၤန့ၣ် သုးက့လွံၢ်အပူၤန့ၣ် ခဲအံၤန့ၣ် ကတဲာ်ကတီၤထီၣ်အသးသုးကျိၤန့ၣ် သုးကျိၤသၢဘိ ဒီးပှၤကညီဒုးကအိၣ်ဝဲဒၣ်ပှၤ 200 ဘျဲၣ် ပှၤ 300 ဖဲန့ၣ် ဒီးအဝဲထိဝဲဒၣ်သုးကျိၤသၢဘိန့ၣ်လီၤ. ဒီးထိဝဲဒၣ်သုးကျိၤဖဲန့ၣ်အဆၢကတီၢ်န့ၣ် တူၢ်လိာ်အသးဒီး KNLA ဒီး PDF သ့ၣ်တဖၣ် ဖဲအတၢ်ခိလၢအခိၣ်ဂ့ၤဂ့ၤ အဆၢကတီၢ်သုးကျိၤတဘိန့ၣ်ဟီန့ၣ် ပှၤဒွးနီၣ်ဝဲဒၣ်လၢ ကအိၣ်ဝဲဒၣ်ဖဲပှၤ 80 ကပိာ်ကပၤလီၤ. ပှၤခိလၢအခိၣ်လၢဂ့ၤဂ့ၤဒီးအဝဲန့ၣ်န့ၣ် ဘၣ်ဘၣ် ဒီးပှၤယွဲအီၤလၢမ့ၣ်ပိၢ်ဒီးမ့ၣ်ပိၢ်န့ၣ် အဝဲမၤဝဲဒၣ်တၢ်ဂ့ၤဂ့ၤ အဃိသတးန့ၣ်ဒီး အဝဲ ပထံၣ်ဘၣ်လၢပယီၤသုးန့ၣ် သံဝဲဒၣ်အဂၤ 10 ဒီးဘၣ်ဒိဘၣ်ထံးဝဲဒၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်တဂ့ၢ်ဒ်န့ၣ်အဃိသတးန့ၣ် ပယီၤအသုးသ့ၣ်တဖၣ်န့ၣ် အကၠိၣ်လၢ အဝဲန့ၣ်န့ၣ် အအိၣ်ဂံၢ်သ့ၣ်တဖၣ်န့ၣ် တၢ်ပှၤကညီဟီဒုး ပစှၤလီၤဒီးနသ့ၣ်ညါတလီၤ. ပှၤကညီမဟါဒီးဒီထၢယါန့ၣ် ယွဲဝံၤအီၤဒီးနဘၣ်တၢၢ်လီၤ. တုၤလၢယွဲဝဲဒီးတၢၢ်ဝဲ ခီပညီန့ၣ် စံၣ်ဝံၤအလီၢ်ခံဟီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ ဒူဖိသဝီဖိထံၣ်ဝဲဒၣ်လၢပယီၤအသုးသ့ၣ်တဖၣ်န့ၣ် လဲၤတီလိာ်က့ၤအသးလၢပကတဲသဝီဖိအကါသ့ၣ်တဖၣ် ကၠိညိၣ်ကဲညဲလီၤကၠိလီၤကဲ ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် နလီၤကၠိလီၤကဲတဲဘၣ်နီၤ အိၣ်ဒၣ်ယတဲအါထီၣ်လီၤနီၤ. အဝဲက့ၤတီလိာ်က့ၤအသးန့ၣ်လီၤ. လၢတၢ်ဂ့ၢ်အဃိသတးန့ၣ် အသးကိၢ်လိာ်ဃီဒၣ်ဒီး အဝဲဒွဲၣ်ဝဲဒၣ်ပှၤသဝီဖိ သဝီဒၣ်မံၤအိၣ်ဒီးဟီ ယတိၢ်တန့ၢ်လၢၤဘၣ်. အဝဲန့ၣ် ဒွဲၣ်ဝဲဒၣ်သဝီဖဲန့ၣ်န့ၣ် ယဲၢ်ဖျၢၣ် အဝဲဒွဲၣ်ဒၣ်ပှၤဟံၣ်ဖဲန့ၣ်ယဲၢ်ဖျၢၣ် ဒီးခးတပျုာ်တပျီၤဝဲဒၣ်ကျိန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. မ့မ့ၢ်လၢတၢ်ကစီၣ်လၢအဝဲန့ၣ်န့ၣ် အ့ရၤဝံၤဒံတခီန့ၣ် အဝဲပှၤသိသးဝဲဒၣ်တၢ်အိၣ်သးန့ၣ် ဘၣ်မနုၤဃိလၢပယီၤန့ၣ် ထိလၢဒၢဝဲဒၣ်သုးကျိၤလၢ အဝဲန့ၣ် ထိလၢဒၢဝဲဒၣ်သုးကျိၤလၢသုးက့လွံၢ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ်အိၣ်မ့ၢ်နီၤ. အဝဲကွၢ်က့ၤဝဲဒၣ်လၢနီၣ်ဂံၢ်တၢထံးန့ၣ် ကွၢ်ဒၣ်လၢမုၢ်ကျိၤဝဲၤကွာ်ဒီးကျိၣ်စ့ဟဲနုာ်လီၤလီၤ. တၢ်လီၢ်ဖဲန့ၣ်ခီန့ၣ် နီၣ်ဂံၢ်ခံခါတခါန့ၣ် ဒ်သိးအဝဲန့ၣ်လၢညါန့ၣ် project န့ၣ် ယူၤဖီၣ်တဘျီ ယူၤဖီၣ်တဘျီဝံၤဒီး အဝဲ ဖုၣ်ခီၣ်က့ၤဖီၣ် ဖုၣ်ခီၣ်က့ၤဖီၣ်ဝံၤဒီး ခီဖျိလၢအဝဲသ့ၣ်တဖၣ်အိၣ်လၢ အာဏာရှင် အဃိသတးန့ၣ် ဖုၣ်ခီၣ်တဖီၣ်လၢၤဘၣ်. တုၤလၢဖုၣ်ခီၣ်တဖီၣ်လၢၤဘၣ်န့ၣ် အဝဲ ခဲအံၤခီန့ၣ် Russia က့ၤဖီၣ်က့ၤဝဲ ဒ်သိးအဝဲကဘၣ်ဟံးန့ၢ်ဝဲဒၣ် Russia အတၢ်ဘံၣ်တၢ်ဘၢ Russia အလိၣ်ဆူၣ်ယ့အဂီၢ်န့ၣ် အဝဲသ့ၣ်တဖၣ်န့ၣ် ပာ်မၢပာ်ဒိၣ်ထီၣ်အသးဒီးအဝဲန့ၣ်ထိဝဲဒၣ်သုးကျိၤန့ၣ်လီၤ. ဒီးလၢအဝဲန့ၣ်န့ၣ် ပှၤလၢအဃုသ့ၣ်ညါဝဲဒၣ် ထံရူၢ်ကီၢ်သဲးတဂၤသိသးဝဲဒၣ်အသိးန့ၣ် တၢ်လီၢ်ဖဲန့ၣ်န့ၣ် စ့ဟဲဝးနုာ်ဝဲဒၣ်ဖးအါညါမ့ၢ်နီၤ ဒီးလၢထံဆၢကီၢ်ဆၢ ဒီးဒ်သိးတၢ်ကူးလံာ်မၤကၤကျဲ ဒ်သိးပကတဲကျဲမုၢ်လါသ့ၣ်တဖၣ် ဒ်သိးလၢအဝဲသ့ၣ်တဖၣ်ဆှၢဝဲဒၣ်တၢ်ပီးတၢ်လီ ဒ်သိးကျိချံမျိာ်သၣ်မ့ၢ်ဂ့ၤ ဒီးဆှၢဝဲဒၣ်ဒ်သိးတၢ်အီၣ်တၢ်အီမ့ၢ်ဂ့ၤ ဒီးဆှၢဝဲဒၣ် အပှၤဒ်သိးလၢပကတဲကထီၣ်ဝဲဒၣ်ဆူ ဘျံးတဝဲၢ်အပှၢ်ပူၤလၢအဘူးသုးယိၤကီၢ်ဆၢ လၢ KNLA PDF အိၣ်တၢ်လီၢ်သ့ၣ်တဖၣ်န့ၣ် အဂီၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ရှဲဆူဝဲဒၣ်ကျဲမုၢ်ပူၤ မ့ၢ်တရှဲဝဲဒၣ်ကျဲမုၢ်ပူၤ မ့ၢ်ဘၣ်လဲၤလၢခီၣ်ဒ်န့ၣ် လဲၤဝဲတကဲဘၣ်မ့ၢ်နီၤ. အဃိသတးန့ၣ် ကဘၣ်လဲၤဝဲလၢကါ လၢကလဲၤလၢကါခီန့ၣ် ကဘၣ်ရှဲဆူဝဲဒၣ် PDF သ့ၣ်တဖၣ်ဒီး KNLA လၢအအိၣ်ဝဲဒၣ်လၢ သုးကျိၤ ခီပညီအိၣ်ဝဲဒၣ်လၢသုး ကျဲမုၢ်ခိၣ်အဆီလီၤက့သ့ၣ်တဖၣ်န့ၣ်အဂီၢ်န့ၣ် အဝဲကဘၣ်ရှဲဆူဝဲဒၣ်န့ၣ်လီၤန့ၣ် အဝဲစံးဝဲဒၣ်န့ၣ်လီၤ. ဒီးပကွၢ်က့ၤလၢအဝဲသ့ၣ်တဖၣ်န့ၣ်ခဲန့ၣ် တၢ်ဟဲနုာ်လီၤလၢခိတခီပၤ မ့မ့ၢ်ထံတခီပၤဒၣ် တၢ်ဟဲနုာ်လီၤန့ၢ်ခဲလၢာ်လီၤ. တၢ်ဟဲနုာ်လီၤလၢခိတခီပၤန့ၣ် မ့ၢ်ကွၢ်က့ၤလၢကီၢ်ပယီၤဒီဘ့ၣ်န့ၣ် ပကတဲလၢကီၢ်ဆၢန့ၣ် ကၢ်ထီၣ်လၢ အဝဲန့ၣ်န့ၣ် တနီသရံၣ်ဒီးတုၤထီၣ်လၢကဆ့ၣ်ကီၢ်န့ၣ် မ့ၢ်ကွၢ်ထံက့ၤန့ၣ် လၢပှၤဒုးတၢ်ဟီၣ်ကဝီၤန့ၣ် ပကတဲအတၢ်တ့ၢ်လၢာ်ထီၣ်ဃၣ်ဃၣ်န့ၣ် ပတဲသ့လီၤ. နာ်က့အတၢ်အိၣ်တီၢ်လီၤဖဲယိၤကီၢ်တတီၤ ဒီးလၢဝါခီဒုးမ့ၢ် မၤဝဲပိာ်စၢ်ဒ်လဲၣ်ခီဒုး ဒီးဝါထ့ဆိးလီၤမ့ၢ်နီၤ. နာ်က့န့ၣ် အဝဲပကတဲလၢ 170 ဘျဲၣ်ဒ်မ့မ့ၢ်လၢမုၢ်ထီၣ်ဒီးမုၢ်နုာ်န့ၣ် ပှၤကပၢဃာ်တၢ်လံ ကလုာ်ဒူၣ်ဖိသ့ၣ်တဖၣ် ဟံးက့ၤဟီၣ်ကဝီၤ ဂုာ်န့ၢ်ဆူၣ်ဂၤဟီၣ်ကပီၤဒီး ဃုပျီဝဲဒၣ်ဟီၣ်ကဝီၤအဃိသတးဒီး အဝဲန့ၢ်ဘၣ်ဝဲဒၣ် က့ၤဝဲဒၣ်အဃိသတးန့ၣ် ပယီၤန့ၣ် ကဘၣ်ဂုာ်ကျဲးစၢးဝဲဒၣ်ဒ်သိးလီၤဆီဒၣ်တၢ်လၢ သုးက့လွံၢ်ဟီန့ၣ် ဘူးဒီးပီၣ်လဲၣ်ကနံၤအဃိသတးန့ၣ် အဝဲသ့ၣ်တဖၣ်ဘၣ်ယိၣ်ဘၣ်ဘီတၢ်အဃိသတးဒီး ဘၣ်ဂုာ်ကျဲးစၢးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ကွဲးလီၤဝဲဒၣ်ဒ်န့ၣ် ဒီးပှၤသိသးဝဲဒၣ်လၢ အဝဲန့ၣ်န့ၣ် ဧရာဝတီအပူၤအတၢ်ကစီၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် မဟါတနံၤန့ၣ် တၢ်ဒုးတၢ်ယၤလၢအဝဲန့ၣ် အၡါဟးဝံၤဒုးကဲထီၣ်မၤမၤလီၤ ယအဲၣ်ဒိး update တစဲးဖိ ဖဲမဟါတနံၤန့ၣ် ပယီၤသုးန့ၣ် အတၢ်ဘၣ်ဒိအဖးနး အဝဲသုးကျိၤခိၣ်မ့ၢ်နီၤ အသုးကျိၤခိၣ်ခံ ပကတဲလၢအသုးရ့ၣ်ခိၣ်ခံဂၤ အဝဲလီၤဝဲဒၣ်လၢတၢ်ဒုးပူၤမဟါ အဝဲန့ၣ် Cobra အ့ၣ်အီၤဒီးတၢ်ဘၣ်ညီတီတီခိၣ်သးဃံ ဒီး မၤပှၤပာ်လီၤဟီဒုးပာ်လီၤထဲအခိၣ်ဖျီၣ်တဖျၢၣ်လီၤမ့ၢ်နီၤ အခိၣ်နူာ်က့ၤလၢခိၣ်ဖျီၣ်အပူၤဒီးပှၤဟဲက့ၤကၠိနၤတၢ် ဒီးအဝဲသ့ၣ်တဖၣ်န့ၣ် ဒ်သိးအဝဲဂုာ်က့ၤဝဲဒၣ် အသုးကျိၤခိၣ် ပကတဲလၢအကၠိအဂီၢ်န့ၣ် ဘၣ်ကျဲးစၢးဝဲတပှၢ်တၢၢ်ဒီး တကးဒံးဘၣ်န့ၣ် ကဘီယူၤဒီးခးဒီး drone ဒီးခး ဒီး howitzer လၢအအိၣ်လၢ ကိးဆဲးခိၣ်လၢအဝဲကီၢ်ကရံၣ်ဟီဒုးဟးထီၣ် အဆၢတတ့ၢ်ဘၣ် အဝဲဟးထီၣ်တလီၢ်လီၢ်တလီၢ်လီၢ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်ကစီၣ်တခါလၢ ယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်ကန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးပာ်ဖျါထီၣ်တခါန့ၣ် တၢ်ဝဲန့ၣ်န့ၣ် ခေတ်သစ် Media ကွဲးလီၤဝဲစ့ၢ်ကီးလီၤဒီး Western News န့ၣ်ကွဲးလီၤဝဲဒၣ် ခဲအံၤလၢအဝဲန့ၣ်န့ၣ် လီၤဆီဒၣ်လၢ ကၠီၣ်ဖၠူၣ်တၢ်ဂ့ၢ်န့ၣ် ဆၢကတီၢ်ခဲအံၤန့ၣ် ပယီၤ Telegram ပူၤစ့ၢ်ကီးကွဲးလီၤဝဲဒၣ် ဒီးအဝဲကွဲးဒၣ်လၢတရူး အဝဲန့ၣ်န့ၣ် ဖဲန့ၣ်ဒ်သိးကၠီၣ်ဖၠူၣ်စီမံကိန်းန့ၣ် တၢ်သုတဘၣ်ဒိဘၣ်ထံးဝဲဒၣ်တရူး အမုၢ်ကျိၤဝဲၤကွာ်တဂ့ၤ, ဒီးသုတဘၣ်ဒိဘၣ်ထံးဝဲဒၣ်တရူး အတၢ် ပကတဲလၢ အ company တဂ့ၤအဂီၢ်န့ၣ် ခဲအံၤန့ၣ် ပှၤလၢကဘၣ်ဟံးတၢ်ဘံၣ်တၢ်ဘၢဃီန့ၣ် အဝဲတရူးကဟံးကၠီၣ်ဒီးဆီလီၤစ့ၢ်ကီးဝဲဒၣ် jammer ဒ်သိးအဝဲန့ၣ် ပှၤက anti ဝဲဒၣ် drone အဂီၢ်, ဒီးတကးဒံးဘၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်လၢအဝဲသ့ၣ်တဖၣ်န့ၣ် ပာ်လီၤစ့ၢ်ကီးဒီး ပကတဲလၢမ့ၣ်ပိၢ်သ့ၣ်တဖၣ် အဆဲးလီၤဝဲတလံတၢ်ကပိာ်ကပၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢပှၤသူသးခီန့ၣ် ခီဖျိလၢထံဂုၤကီၢ်ဂၤဟဲယၤတၢ်ဘံၣ်တၢ်ဘၢလီၤန့ၣ် ပကတဲလၢအတၢ် ခီပညီန့ၣ် ပကတဲလၢအဝဲကဲဝဲဒၣ်လၢ sovereign power တအိၣ်လၢၤမ့ၢ်နီၤ, ထံကီၢ်တဘ့ၣ်လၢထံဂုၤကီၢ်ဂၤ မ့ၢ်ဟံးန့ၢ်က့ၤအတၢ်ဘံၣ်တၢ်ဘၢ ဟံးန့ၢ်က့ၤအတၢ် ကၠိတၢ်ကမီၤဘျီန့ၣ် ဘၣ်သ့ၣ်ညါလၢအဝဲ sovereign power န့ၣ် တအိၣ်လၢၤဘၣ်န့ၣ် အဝဲ အိၣ်ဖျါထီၣ်ဝဲဒၣ်တြၢၢ်ကလာ်န့ၣ်လီၤ. ဒီးဒ်န့ၣ်အသိးန့ၣ် ခဲအံၤန့ၣ် တဲဝဲဒၣ်လၢ အဝဲတရူးခီန့ၣ် ကဆှၢလီၤအပှၤဒ်သိးလၢကမၤသကိးတၢ် လၢဖဲန့ၣ်သ့ၣ်တဖၣ်ဒၣ် ပတၢ်ဟဲအိၣ်ပာ်က့ၤလၢၤနီၤ, နာ်က့ဒီးအိၣ်ဒၣ်လၢကဟ့ၣ်လီၤဝဲအကျိဝး ဒီးကဟံးသကိးတၢ်ဘံၣ်တၢ်ဘၢ, ဒီးတကးဒံးဘၣ်န့ၣ် အပှၤလၢပကတဲလၢ ဒ်သိးအထံၣ် ဒ်သိးပှၤသ့ၣ်ညါဝဲဒၣ် information သ့ၣ်တဖၣ် information technology မ့ၢ်ဂ့ၤ, ဒီးဘၣ်ဃးလၢ technology လိၤလိၤမ့ၢ်ဂ့ၤန့ၣ် အဝဲန့ၣ်န့ၣ် ကကိးန့ၢ်ဝဲဒၣ် ခီပညီကဟဲအိၣ်သကိးဝဲဒၣ်လၢ အပူၤန့ၣ် အဝဲ ကဟံးသကိးတၢ်ဘံၣ်တၢ်ဘၢန့ၣ် အဝဲ တၢ်ကစီၣ်ပာ်ဖျါထီၣ်န့ၣ်လီၤ. ဆူမဲာ်ညါတခါန့ၣ် တၢ်ကစီၣ်တခါန့ၣ် ဟီဒုး အဝဲယဟံးန့ၢ်အီၤလၢ Telegram ပယီၤ Telegram ပူၤလီၤ. ဆိၣ်လိာ်တိလိာ်သး အ့ၣ်လိာ်တိနါသး, အဝဲန့ၣ်ပယီၤသုးန့ၣ် အဝဲထုးထီၣ်ဝဲဒၣ်သုးလၢအဝဲန့ၣ်န့ၣ် မ့ၢ်ဝဲဒၣ် တပ်မ 77, ဒီးအဝဲန့ၣ်ထုးထီၣ်ဝဲဒၣ်သုးရ့ၣ်တရ့ၣ်တရ့ၣ်တရ့ၣ် ပာ်ဖှိၣ်ထီၣ်လိာ်အသး, ဒီးပကတဲလၢပှၤလၢဟဲက့ၤစံးလၢညါတနီၤ, ဒီးသုးလၢအသီတနီၤန့ၣ် ပှၤခဲလၢာ်န့ၣ် မ့မ့ၢ်လၢ Telegram ပူၤန့ၣ် ကွဲးလီၤဝဲဒၣ်စံးဝဲဒၣ်လၢ ပှၤ ခီပညီန့ၣ် လဲၤဝဲဒၣ်ကါန့ၣ် 26 ခိၣ်, ဒီး အဝဲန့ၣ်န့ၣ် ကါန့ၣ် 26 ခိၣ်, ဒီးလဲၤလၢခီၣ်ဒ့တနီၤအသိးတဲတၢ်ပူၤန့ၣ်, နာ်က့န့ၣ် အကစၢ်ကွဲးလီၤန့ၣ် ပှၤနီၣ်ဂံၢ်န့ၣ် ကအိၣ်ဝဲဒၣ်ဖဲပှၤ 600 ဃၣ်ဃၣ်န့ၣ်လီၤ. ဘၣ်ဆၣ်ဒီး အဝဲလဲၤဝဲဒၣ်န့ၣ် စးထီၣ်လဲၤဝဲဒၣ်လီၤ. ဟးထီၣ်ဝဲဒၣ်လၢ ပကတဲလၢ ဟးထီၣ်လၢမကွ့, ဟးထီၣ်လၢမကွ့န့ၣ် လဲၤဝဲဒၣ်ကလဲၤခီဆူ ရခၢၣ်ကီၢ်အဂီၢ်န့ၣ် ဖဲလၢအလဲၤဝဲဒၣ်လၢယခဲၣ်ယိမးအဆၢကတီၢ်န့ၣ် အဝဲပှၤဒုးအီၤ ဒီးလီၤပြံလီၤပြါကွံာ်ဝဲဒၣ်, လီၤပြံလီၤပြါကွံာ်ဝဲဒၣ်တကးဒံးဘၣ်န့ၣ် တဲဝဲဒၣ်လၢသုးန့ၣ် အတၢ်ကသံလံပှၤ 100 အဘျဲၣ်ဃၣ်ဃၣ်လံ, ကအိၣ်တီၢ်ဖဲပှၤ 400 ဘျဲၣ်ဒီး အိၣ်ဒံးဒီးဘၣ်ဒိဘၣ်ထံးတနီၤ, နာ်က့ခဲအံၤန့ၣ် အဝဲတပၢၢ်ထီၣ်လၢနီတပူၤဘၣ်လၢ ခီပညီကလဲၤလၢအါလၢအရၢၢ်ခၢၣ်ကီၢ်န့ၣ် တတုၤလၢရၢၢ်ခၢၣ်ကီၢ်လၢၤဘၣ်. ဒီးတတုၤလၢရၢၢ်ခၢၣ်ကီၢ်ဘၣ်အမဲာ်ညါန့ၣ် အဝဲခဲအံၤန့ၣ် အဝဲသ့ၣ်တဖၣ်စံးဝဲဒၣ်လၢ တၢ် ခီပညီန့ၣ် အဝဲသ့ၣ်တဖၣ်စံးဝဲဒၣ်လၢ ခီပညီဆဲးကျၢဆဲးကျၢကျိလိာ်သးတန့ၢ်လၢၤနီတပူၤအမ့ၢ်နီၤ, ဆဲးလၢနံၤပာ်ဒီးတန့ၢ်လၢၤ ဆဲးလၢနံၤပာ်ဒီးတန့ၢ် လၢအါဒီးအဝဲကွၢ်ဒီးတီၢ်ကိးဒီးအဝဲ ပယီၤလၢကလဲၤလိာ်စ့ၢ်ကီးတဖုဒီး လဲၤဝဲတတုၤစ့ၢ်ကီးဘၣ်. နာ်က့ဒီး လၢအဟဲက့ၤကဒါက့ၤဒီး ဟဲက့ၤတတုၤစ့ၢ်ကီးဘၣ်. ဒီးတၢ်ဆဲးကျၢနာ်က့န့ၣ် ထီၣ်တ့ၢ်ထီၣ်ကျီလံမ့ၢ်နီၤ. အဝဲန့ၣ် ဆဲးကျၢဆဲးကျါလိာ်အသးတန့ၢ်လၢၤဘၣ်န့ၣ် အဝဲပယီၤအ Telegram ကွဲးပာ်ဖျါဒ်န့ၣ်လီၤ. ဒီးဒ်န့ၣ်အသိးန့ၣ် စံးဝဲဒၣ်လၢ ဒ်သိးပယီၤလၢကွဲးဒၣ်ဝဲကစၢ်ဆိးလိာ်ကဒဲကဒဲလိာ်အသး ကိးလိာ်အသးလၢဃဲသဲမုၣ်အဃဲသဲခိၣ်တသ့ၣ်ညါဘၣ်. အဝဲစံးဝဲဒၣ်လၢဒ်သိးကၠီၣ်စွၤမ့ၢ်ဂ့ၤ, အဝဲ မျိုးချစ်ဦး မ့ၢ်ဂ့ၤ, ကိးသဲမ့ၢ်ဂ့ၤ, အတၢ်ကွဲးလီၤဝဲဒၣ်လၢခီပညီန့ၣ် တၢ်မဒီၣ်သ့ၣ်တဖၣ်မၤန့ၢ်က့ၤတၢ်လီၢ်တၢ်ကျဲ, ဒီးထံၣ်ဝဲဒၣ်ပှၤသံ, ဒီးမၤန့ၢ်ဝဲဒၣ် ခီပညီန့ၣ် AA အစိၤ, မၤန့ၢ်ဝဲဒၣ် AA တၢ်လီၢ်တၢ်ကျဲသ့ၣ်တဖၣ်န့ၣ် အါမးမ့ၢ်နီၤ, တဲဝဲဒၣ်ဒ်န့ၣ်. ဘၣ်ဆၣ်နာ်န့ၣ် အဝဲန့ၣ်န့ၣ် တဲဝဲဒၣ်လၢတမ့ၢ်ဝဲဒၣ်တၢ်မ့ၢ်တၢ်တီဘၣ်. တၢ်ဝဲန့ၣ်န့ၣ် အဝဲ နပခ တဲမူခီန့ၣ် အဝဲ ပကတဲလၢ နပခ တဲမူခီန့ၣ် အဝဲဒၣ်လၢ ခီပညီန့ၣ် နပခ တဲမူန့ၣ် အဝဲတတီၣ်ဖျါထီၣ်ဝဲဒၣ်တၢ်လီၤတံၢ်လီၤဆဲးဒီးတၢ်ဂ့ၢ်နီၢ်နီၢ်ဆူအဝဲန့ၣ်တၢ်ဖီခိၣ်ဘၣ်. ဒ်သိးလၢအဝဲမ့ၢ်တီၣ်ဖျါထီၣ်ဝဲန့ၣ် ခီပညီလီၢ်လၤတအိၣ်လၢၤဘၣ် ဒီးကျိၣ်စ့သ့ၣ်တဖၣ် တလဲၤလၢၤဆူအအိၣ်ဘၣ်. ဒီးတကးဒံးဘၣ်န့ၣ် ခဲအံၤန့ၣ် အပှၤန့ၣ် အတၢ်သံလီၤမုၢ်လီၤပြံပြါထီၣ်လၢာ်ဃၣ်ဃၣ်လံ. နာ်က့န့ၣ် တပာ်ဖျါထီၣ်ဝဲဒၣ် နာ်က့န့ၣ် ပှၤလၢအကွဲးကမၣ်တၢ်ကစီၣ်န့ၣ်အိၣ် ဒ်သိးအဝဲပှၤလၢယယၢၤထီၣ်အမံၤသ့ၣ်တဖၣ်န့ၣ်အဂီၢ်န့ၣ် အဝဲသ့ၣ်တဖၣ်ကဒဲကဒဲန့ၣ် အ့ၣ်လိာ်တိၢ်နါအသး ဒီးတကးဒံးဘၣ်န့ၣ် လၢအဝဲန့ၣ် ပကတဲလၢ TNLA ဒီး MNDAA နီၢ်ဆိ အဝဲအတၢ်ဂ့ၢ် ဒီးအဝဲန့ၣ် တီၣ်ခါတၢ်ဂ့ၢ်န့ၣ် ကွဲးပာ်ဖျါထီၣ်ဒၣ်လၢ တဲဝဲဒၣ်လၢခီပညီန့ၣ် ဒ်သိးအဝဲကၠီၣ်စွၤဒီးသကိးသ့ၣ်တဖၣ်န့ၣ် လံၣ်အီၣ်လီအီၣ်တၢ်ကိးဝဲဒၣ်လၢ ဃဲသဲခိၣ်အဃဲသဲမုၣ်န့ၣ် အဝဲအတၢ်ကွဲးမကၢလီၤတၢ်လီၤမး အပှၤလၢ တၢ်ဖီခိၣ်လၢန့ၣ် ထိသုးကျိၤန့ၣ် ထိဝဲဒၣ်ဖးယံာ်လံ. ဘၣ်ဆၣ်နာ်က့န့ၣ် အတၢ်တအီၣ်မံၤနီတပူၤဘၣ်, ဒီးအတၢ်တတုၤထီၣ်ထီၣ်ဘးနီတပူၤဘၣ်, အတၢ်လဲၤတတုၤတၢ်လီၢ်နီတပူၤဘၣ်. လဲၤဝဲအခီၣ်ထံးဒုးအတၢ်ဂ့ၢ် နယံာ်ထီၣ်ယံာ်ထီၣ်န့ၣ် အဝဲလဲၤဝဲဒၣ်တန့ၢ်လၢၤမး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါ, ဒီးတုၤဒၣ်လဲာ်လၢအပှၤဘၣ်မူဘၣ်ဒါတနီၤန့ၣ် အဝဲလီၤလၢတၢ်ဒုးပျီပူၤန့ၣ် အဝဲပယီၤ Telegram ကွဲးထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ကစီၣ်လၢအဂုၤအဂၤစ့ၢ်ကီးန့ၣ် ယဟံးန့ၢ်စ့ၢ်ကီးလၢအဝဲန့ၣ်န့ၣ် အ့ရဝတံပူၤတခါ, ဒီးလၢအဝဲန့ၣ်န့ၣ် ခေတ်သစ် Media ပူၤ ကွဲးလီၤဒၣ်ဒ်လဲၣ်န့ၣ် ပယီၤသုးလၢအဝဲန့ၣ်န့ၣ် ကဆ့ၣ်ထီၣ်န့ၢ်တၢ်လီၢ်တၢ်ကျဲ မဟါကိၣ်လၢအရ့ဒိၣ်လၢအဝဲသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်န့ၣ် စံးဝဲဒၣ်ဆူ က့ၤစံးဝဲဒၣ်ဆူ ကီၢ်ပယီၤန့ၣ် စံးဝဲဒၣ်တပၢၢ်လၢအမ့ၢ်က့ၤစံးအိၣ်ဝဲဒၣ်လၢ ပကတဲကဘၣ်က့ၤဒိလၢကိာ်န့ၣ်, ဒီးစံးဝဲဒၣ်တန့ၢ်လၢၤဘၣ်အဃိသတးန့ၣ်န့ၣ် ပထံၣ်လၢစံးဝဲဒၣ်တန့ၢ်လၢၤဘၣ်အဃိသတးန့ၣ်ဒီး အဝဲကဲထီၣ်တၢ်ကီတၢ်ခဲလၢအဂီၢ်, ဒီး အဝဲစံးနုာ်ဝဲဒၣ်ဆူတရူးကီၢ်, စံးနုာ်ဝဲဒၣ်ဆူတရူးကီၢ်န့ၣ် ပှၤခဲလၢာ်န့ၣ် ပှၤ 320, နာ်က့န့ၣ် ခဲအံၤန့ၣ် အဝဲစံးနုာ်ဝဲဒၣ်ဆူတရူးကီၢ်ဝံၤန့ၣ် ခဲအံၤန့ၣ် အဝဲဟဲက့ၤစံးနုာ်လၢတရူးကီၢ်ဝံၤဒီး တရူးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခီဖျိလၢအမ့ၢ်ဝဲဒၣ် G2G အဃိသတးန့ၣ် အဝဲဆှၢကဒါက့ၤဝဲဒၣ်ဆူကီၢ်ပယီၤအပူၤ ဆူမုၢ်ဆဲးအဝ့ၢ်ပူၤန့ၣ် အဝဲတၢ်ကစီၣ်အါထီၣ်န့ၣ်လီၤ. ဒီးတုၤလၢအဝဲန့ၣ် ဟဲက့ၤတုၤဆူမုၢ်ဆဲးအဝ့ၢ်န့ၣ် အဝဲန့ၣ်န့ၣ် ပကသ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် ပှၤကမၢကီးလီၤအလဲၤဒုးတၢ်လီၢ်န့ၣ် အဝဲလီၤတံၢ်လီၤ. ဒီးဖဲန့ၣ်န့ၣ် နကွၢ်လၢလါၡိအီၤန့ၣ် ပယီၤအသုးန့ၣ် ယမခမ့ၢ်နီၤ ယမခလီၤဝံၤအလီၢ်ခံန့ၣ် တုၤလၢခဲအံၤန့ၣ် ဒ်သိးအဝဲန့ၣ် မ့ၢ်အီၤလဲၣ်အပှၤလၢကသိၣ်ထီၣ်ကဒါက့ၤ ယမခ ဒီးပကတဲလၢ ကသိၣ်ထီၣ်ကဒါ ယမခန့ၣ် သူဝဲတန့ၢ်ဒံးမ့ၢ်နီၤ, သူဝဲတန့ၢ်ဘၣ်အဃိသတးန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်, ဒီးခဲအံၤဟီန့ၣ် အဝဲစံးဝဲဒၣ်လၢ ဒ်သိးပှၤလၢဟဲက့ၤသ့ၣ်တဖၣ်န့ၣ် ကက့ၤပာ်ဖှိၣ်လိာ်အသးဖဲမုၢ်ဆဲး ဒီးကသိၣ်ထီၣ်က့ၤဒၣ် ယမခ အဂီၢ်န့ၣ် အဝဲအိၣ်ဒီးအတၢ်ရဲၣ်တၢ်ကျဲၤ အိၣ်ဒီးအတၢ်တိာ်ကျဲၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်ဟီဒုဒ်န့ၣ် နာ်က့န့ၣ် ပယီၤ Telegram ပူၤန့ၣ် စံးဝဲဒၣ်လၢ စးထီၣ်ထိသုးကျိၤသ့လံန့ၣ်လီၤ. တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်လၢပှဲၤလံ နာ်က့ဟီဒုတကွဲးဒၣ်န့ၣ်ဘၣ် ကွဲးဒၣ်လၢခီပညီသးကပၢၤပူၤပှဲၤလံမ့ၢ်နီၤ, ကပၢၤပူၤပှဲၤလံအဃိသတးန့ၣ် အဝဲကဲထီၣ်ဝဲဒၣ် ခီပညီအဲၣ်ဒိးတဲကတီၤသးဝံၤလံမ့ၢ် ဒီးအဝဲအဲၣ်ဒိး စးထီၣ်က့ၤဝဲဒၣ် တၢ်ဒုးတၢ်ယၤလၢကထိသုးကျိၤအဂီၢ်န့ၣ် အဝဲပယီၤ Telegram ကွဲးလီၤဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါတခါ ယဟံးန့ၢ်စ့ၢ်ကီးလၢပယီၤ Telegram ပူၤလီၤ. စံးဝဲဒၣ်လၢအဝဲန့ၣ်န့ၣ် ခဲအံၤန့ၣ်လၢကယၤကီၢ်တပၤန့ၣ် သးထိဝဲဒၣ် ခီပညီန့ၣ် ထိဝဲဒၣ် သုးကျိၤန့ၣ်အတၢ် ခီပညီအီၣ်မံၤမ့ၢ် ခီပညီန့ၣ်တၢ် ကဲထီၣ်လိၣ်ထီၣ်ဒၣ်တၢ်ထံဆးမ့ၢ်နီၤ, လၢအထံဆးဒံးအဃိသတးန့ၣ်န့ၣ် အဝဲအဲၣ်ဒိးစံးဝဲဒၣ်လၢ ခီပညီန့ၣ် တၢ်လီၢ်လၢအဂၤစ့ၢ်ကီး ဒီးအဝဲန့ၣ်န့ၣ် ကီၢ်စဲၣ်လၢအဂၤစ့ၢ်ကီးန့ၣ် မ့ၢ်အဲၣ်ဒိးထိသုးကျိၤန့ၣ် ကဘၣ်ကတဲာ်ကတီၤထီၣ်အသးဒီး ပကတဲလၢ drone မ့ၢ်ဂ့ၤ တၢ်ပီးတၢ်လီတၢ်စုကဝဲၤသ့ၣ်တဖၣ်ဒ် အဝဲန့ၣ် ထိကဒါက့ၤဝဲဒၣ်လၢ လွဲၢ်ကီၢ် ဒီးအဝဲကရံၣ်နံၣ်အသိးန့ၣ် အဝဲကွဲးလီၤဒၣ်လၢ အ Telegram ပူၤန့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးပာ်ဖျါထီၣ်ဒ်အံၤလီၤ. အဝဲန့ၣ်န့ၣ် ဖဲမဟါတနံၤန့ၣ် အဝဲ သမ္မတပူတင် ဘိးဘၣ်သ့ၣ်ညါလီၤလၢခီပညီန့ၣ် ထံကီၢ်ဖဲလဲၣ်တဘ့ၣ်လၢတၢ်မၤစၢၤဝဲဒၣ် Ukraine န့ၣ် သးကခးပၠးအီၤလၢအဝဲန့ၣ်န့ၣ် ဒိကံၤလၢအသီ လၢဟဲပၢၢ်ထီၣ်ခဲအံၤတခါန့ၣ် အဒိန့ၣ် ကခးဝဲဒၣ်ဒ်သိးလၢပကတဲ လၢတဲဝဲဒၣ်လၢပှၤတသူဒံးနီတဘျီမ့ၢ်နီၤ ဒ်သိးအဝဲမ့ၢ်ခးဝဲဒၣ်ဆူ အဝဲန့ၣ် ပကတဲ Germany န့ၣ် ကတံာ်တာ်တၢ် 24 မံးနံး, France န့ၣ် ကတံာ်တာ်တၢ် 24 မံးနံး, မ့မ့ၢ်လၢ အဝဲမ့ၢ်ခးဝဲဒၣ်ဒ်သိးလၢ အမဲရကၤ မ့ၢ်ခးဝဲဒၣ်ဒ်သိးလၢ အဝဲ UK ဝဲဒၣ်တၢ်ကတံာ်တာ်ဖဲ 19 မံးနံး အမံးနံး 20 အ 30 အကန့ၣ်မ့ၢ် အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ဒီးပအဲၣ်ဒိးတဲဖျါလီၤနီၤ. အဝဲန့ၣ်ဒ်ယကတဲဘၣ်ကၠိပှဲၤအံၤ မၤချုးမၤတဒါကကိးဘၣ်နီၤ. အဃိသတးဒီး တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါယၤဒီး ပာ်ကဖၢလၢသးလၢသုဃိလီၤ. အဃိသတးဒီး မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုန့ၣ်လီၤ.